ခဲကဲနီၤ ပှၤကညီဟဲနၤက့ၤတမူတကိးကိးဂၤဒဲးနီၤ, တဂီၤညါဒ်ကဲဝဲ ယကလဲၤဆှၢဝဲဒၣ်သရၣ်မုၣ်စံဒိၣ်မိၢ်ကလုာ်လဲၤကီၢ်ချၢမ့ၢ်နီၤ, ဒီးမူခိၣ်ဟဲကၠိတၢ်ဟဲကၠိနီၤ ယပျးစၢ်သုကျဲတၢ်အိၣ်သးနီၤ, တၢ်ကီတၢ်ခဲကအိၣ်ထဲလဲၣ်ထဲလဲၣ်န့ၣ် ယကပျးစၢ်သုနီၤ ကွၢ်ကွၢ်နီၤ. ဟီၣ်ခိၣ်ဟဲလၢ်လီၤနကဲ, ဟီၣ်ခိၣ်ဟဲလၢ်လီၤ မူခိၣ်ကၠိနီၤ ဝဲကဘၣ်လဲၤလီၤလံနကဲ ဟီၣ်ခိၣ်လၢ်အံၤလီၤ. ယၢ်ဒိၣ်ကၠီဆံးလဲၤဆှၢတသ့လၢၤဘၣ် ဟဲက့ၤလံနကဲ, ယၢ်ဒိၣ်ကၠီဆံးတၢ်ကလဲၤက့ၤဒီး မူခိၣ်ဟဲကၠိရၤလၢကျဲဟးဂီၤဝဲဟဲက့ၤသူ ကဲဝဲဒၣ်လၢအပူၤကွံာ်န့ၣ် ပှၤမ့ၢ်လဲၤန့ၣ်ကီၢ်ချၢန့ၣ် ကါဟဲအိၣ်က့ၤမ့ၢ်နီၤ, ကါဟဲအိၣ်တုၤလၢတိၢ်မဲာ်ခံ, ဘၣ်ဆၣ်သနာ်က့တဂီၤညါဃီဒီး အကစၢ်ကဘၣ်လဲၤဝဲဒၣ်တုၤလၢကဝီၤခံတၢ်ရဲၣ်လီၤမ့ၢ်နီၤ, တၢ်ကီတၢ်ခဲယဲၢ် နကွၢ်စၢ်ဝဲ ဒီဖှဲးန့ၣ်, ဒီဖှဲးလီၤ, တဂၤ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 နီၤ, လီၤဘှံးလီၤတီၤဒိၣ်မး, ဟီၣ်ကစၢၢ်လီၤကလိ ဂၤဟီၣ်ခိၣ်လၢ်ရၣ်တနံၤညါန့ၣ်, ဟီၣ်ခိၣ်လီၤလၢ်ပှဲၤထီၣ် တလိၣ်တလိၣ်, ဝဲန့ၣ် ဘၣ်ဆိၣ်ဂ့ၤဆိၣ်ဝါလီၤနီၤ, ညီလဲၤဖျိန့ၣ် ပလဲၤဖျိလီၤနီၤ, ပှၤဘၣ်တဆါလၢ တခါမဟါကိးညါကီက့ၤဒီး ခီဂာ်နးဒိၣ်လီၤ, ကဲဟီၣ်ခိၣ်ထံအဟဲလီၤ အ့ၣ်လီၤဘျၢကၢ်ရၣ်, ကဲက့ၤမဟါက့ၤကျဲလၢပၢ်ဒီး ကွၢ်စၢ်အံၤန့ၣ် ကျဲလီၤဘျၢ ကျဲလီၤဘျၢ, ကဲကျဲလၢပၢ် ကျဲဘိဒ်ဘျ့ဖံးလီၤ. ဒိပျီသုနကွၢ်န့ၣ် ကျဲဂီၤဟီၣ်လာ်လီၤကျဲဂီၤ ဟူဂၤဘျါဘျါနီၤ, ဟူဘျါလီၤတဲဝံၤန့ၣ်, ထးခီနၤအၢနီတဘျီလံဘၣ်, ဝံၤ ကသးဒ်မ့ၢ်ထံၣ်ဘျီဒုး ပှၤလဲၤကီၢ်ချၢဒီး ယဟဲဆှၢဂီၤတၢ်တဖှဲးအံၤလီၤ, ဝဲ လဲၤလဲၤကရိကရိလဲၤလီၤ, ကျဲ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 နီၤ, အိၣ်ဝဲ ကဟဲအိၣ်တသ့ဂီၢ်နီၢ်ကုဒီးနီၤ, နတဲဘၣ်လဲၤလၢခီၣ်ဒ့လဲၤလဲၤဒီးနီၤ, အတုၤလၢဂီၤခံဒီး ဘူၣ်သးနးဘၣ်ဘၣ်ပုၢ်နၤဘၣ်ပုၢ်နၤပူၤထီၣ်ပူၤထီၣ်ကါနီၤ, ထံမ့ၢ် မ့ၢ်တိၢ်လၢကပံာ်မ့ၢ်ဘၣ်အဒိၣ်လီၤယပုၢ်နၤနီၤ, ဝါ သရၣ်ဖိတဂၤဒီး သရၣ်ဖိတဂၤဒီး ကလဲၤကီၢ်ချၢဒီး အမူခိၣ်က့ၤနာ်က့ စူၤလဲၤလိာ်ဝဲထံဝဲဒၣ် တမူသကိးယပျးသ့နီၤ, လၢအပူၤကွံာ်ဒံးအါတက့ၢ် ပဟဲအိၣ်ခိးတၢ်ဖဲလီၤမ့ၢ်နီၤ, လၢအပူၤကွံာ်ဒံးအါတက့ၢ် ဖဲအိၣ်ခိးကါဝဲဒၣ်လိၤလီၤ, တလိၤဟဲအိၣ်ခိးကါဝဲ, ကဲတိၢ်မဲာ်ခံမ့ၢ်နီၤ, တဂီၤညါအံၤဒုး အဝဲသ့ၣ်ဒီးဟံၣ်ဖိဃီဖိဒုးကဘၣ်လဲၤဝဲဒၣ်လၢ ပှၤခံဒုးဖးန့ၣ်လီၤ. အစ့, မုာ်လီၤမ့ၢ်ဧါ, မုာ်လီၤမ့ၢ်နီၤ, မုာ်လီၤ, ဟးဘၣ်ကတၢၢ်တဂီၤညါလီၤ, ခဲမုၢ်ဆ့ၣ်ဆူမဲာ်ညါလီၤန့ၣ် ဟးဘၣ်လၢၤဘၣ်. အမ့ၢ်စ့, တဲနီၢ်စိပှဲၤဒုးကဘၣ်မ့ၢ်ကယဲၢ်သ့နီၤ, ခါထီၣ်လၢကန့ၣ်, ဒီးတခါယၤတကြၢးမ့ၢ်ဟဲလီၤတဲာ် ဟဲလီၤတဲာ်လဲၤလူၤခဲလၢာ်ခဲဆ့ဘၣ်လီၤ, ဟဲလီၤဒီးဖှံအိၣ်န့ၣ်ဒီးဘူးအီၤလီၤဘၣ်နီၤ. ဟီၣ်ခိၣ်ဟဲကၢၢ်လီၤ, ကမိၣ်မ့ၢ်ဝဲ, ဖှဲးစံဃံတီၢ်ယဲၢ် လၢမူခိၣ်ကၠူနီၤ, မူခိၣ်ကၠူဒီးကၠူနီၤ ဖှဲးစံဃံတီၢ်ယဲၢ် မူခိၣ်လီၤဒီးလံနၤ ရူရူန့ၣ်, မူခိၣ်လီၤနၤ ဘၣ်ဒိဒီးဘၣ်ဒိလီၤ, ဒိပာ်ဃာ်ဒီးသနာ်ဖိတၢ်ဖိကဒံကဒါမး နကွၢ်စၢ် မူခိၣ်လီၤနၤ, ပှၤသမူသကိးဒိးသ့လၢၤဘၣ်နီၤ, သမူသကိးဧၢ, ကွၢ်စၢ်မဲၢ်ရီမိၢ်ကျိအံၤ, အအံၤန့ၣ် ဘၣ်လၢအက့ၤလီၤဝဲဒၣ်နီၤ, ယဟဲက့ၤဝဲဒၣ် ယဟဲတဂီၤညါ ဟီဒုးက့ၤလီၤလံကဲလံမး, ထံက့ၤလီၤဝဲဒၣ်လံ, အအံၤကျဲမုၢ်ပှၤဟးဂီၤကၠီသံးဖးဒိၣ်ပှၤဖးဒိၣ်ကးလီၤ. ပဝဲဒၣ်ပကဘၣ်မၤကျဲလၢအံၤပၢ်, ဟးယီနီၤ ခါဆံး, လဲၤခီတၢ်န့ၣ် လဲၤခီယီနီၤ, တၢ်ကီတၢ်ခဲအီၤလီၤ, ဖရ့တရ့မိၢ်နၤ, တၢ်ကျဲဘျ့တၢ်ဘျ့ဝဲ, န့ၣ်လံ, န့ၣ်လံ, လၢဟးဂီၤတံၢ်ဂီၤန့ၣ်, ပတၢ်ဘၣ်ကီပှၤတကဲ, ယဲတလး တၢ်ဆၢခီဆူထံသၢဘ့ၣ်ကီၢ်သၢဘ့ၣ်အံၤန့ၣ် တဘီတမဲာ်ယဘၣ်. အကီၢ်စးန့ၣ် သ့ၣ်ဖးဒိၣ်ကးလီၤတဲာ်တီၤ, တဲာ်တီၤထံလီၤန့ၣ်, ထံမုၢ်ထံတီဒဲးဒဲးလီၤမိၢ်ဟါမၢ်ဃါ. နဝဲနဖိမး, နံၤညါဒုး, မ့ၢ်ဒီး အဟးထီၣ်လီၤ, အဃိန့ၣ် ကီၢ်စး ဟဲဒီးကျဲဘိဒၣ်ဒ်ပံၤဒီးနီၤ အိၣ်လၢနွံပံၤဒီး ဟဲပံၤလၢဝီခံ, မူဒါပှၤကၠီနီၤ, အဃိန့ၣ်ဒီး ဟ့ၣ်ဂံၢ်ဘါလၢတၢ်တဲစု တၢ်ဘျုးကိးဂၤဒဲး, ဂီၤလၢဂ့ၤကိးဂၤဒဲး. တဲတဘီ တဲတဘီ. သုဟဲဆှၢပှၤနီၤ တၢ်ခု ယစံးဘျုးဘၣ်သုယွၤကဆိၣ်ဂ့ၤသုကိးဂၤဒဲးနီၤ. ပကလဲၤအမဲရကၤလီၤနီၤ. နမ့ၢ်ဘၣ်ကၠီၣ် နမ့ၢ်ကၠီၣ်ဖၢဖံ, နမၤယူၢ်ထီၣ်ယူၢ်လီၤ. ဝဲခဲမိၢ်န့ၣ် ပကလဲၤလူၤပိာ်သုလီၤ. ယသရၣ်တၢ်ဂၤန့ၣ် အဖီၣ်ကၠိပူၤဃီဒီးပှၤလီၤ တၢ်လဲၤ, ထီၣ်လံ ထီၣ်လံ ထီၣ်လံ, လၢအံၤန့ၣ် ဘျုးသးဖိဒီပုၢ်ဝဲၢ် တဘ့ၣ်တဘ့ၣ်နီၤ, အအံၤတဖှဲးအံၤနံၤကမှံ, အိၣ်တ့ၢ်လၢပှၤလီၢ်ခံနံၤကမှံ, ဝါ, ဟဲက့ၤ, ခဲဘျီမၤလီၤတဘ့ၣ်နီၤ, မၤလီၤခဲဘျီတြဲၤဘ့ၣ်နီၤ, မူခိၣ်မ့ၢ်ကၠိန့ၣ်, တဘ့ၣ်န့ၣ် Okay, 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 okay. Bye bye, လံနီၤ, လံနီၤ. လံ, လံ, ပရ့သးလၢလံ, ပရ့သးလၢလံ. လဲၤနီၤ သမူသကိးနီၤ, စံးဒိၣ်မိၢ်လၢလံ, အပရ့သးဖှဲးဒီဖှဲးလီၤ, စံးဒိၣ်မိၢ်စံးဒိၣ်ပၢ်အပရ့သး လၢကါပူၤန့ၣ် လၢကါပူၤန့ၣ် စံးလီၤ, လၢသ့ၣ်ညါပှၤန့ၣ်, ဝဲအံၤဟဲက့ၤအီၣ် ခိးဆွဲတနီၤ ကိးဒံအိၣ်တနီၤနီၤ, လဲၤဆှၢသရၣ်မုၣ်ဟဲက့ၤလံဒီးဒ်န့ၣ်, လဲၤဆှၢခိၣ်, မုၢ်ကအလၢအဝဲဖှဲးမးက့ၤလၢလၢခါ အဖိမုၣ်ခွဲး, လၢမိၢ်ဒီးအဖိလံၤဒီးန့ၣ် က့ၤလီၤလၢခီနီၤ, အအိၣ်တ့ၢ်ကျဲးစၢးဝဲ, ခးတၢ်, သရၣ်ကယၤလီၤ. အဝဲန့ၣ် 30 တၢ်, အါယၤပၢ်ယၤလီၤ. ကွၢ်စၢ်ကွၢ်ဟဲက့ၤကဒါလံန့ၣ်, ဟဲလီၤစူၤလီၤစဲ မုၢ်ကွၢ်စူၤလီၤဘျီဒ်, ပဟဲမူဘျီဘျီတခါအံၤဒီး အကဖိဖျါ က့ၤခီဒၣ် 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 ဟီၣ်ခိၣ်ကဟဲလီၤ, က့ၤမ့ၢ်ချ့ က့ၤမ့ၢ်ချ့ မူခိၣ်ကၠိဟီၣ်ခိၣ်ကဟဲလီၤခါဧၢ. ဂီၤဂီၤဂီၤ မ့ၢ်အီၣ်ဖိသၣ်ခွါလံ မ့ၢ်အီၣ်ဖိသၣ်ခွါလံ. ဟဲက့ၤမ့ၢ်ချ့ဒီး က့ၤမ့ၢ်ချ့ဒီး. ကျါဟးကွၢ်ကၢ်ရၣ် သမူသကိး နကွၢ်စၢ်အံၤန့ၣ်, မူခိၣ်ကၠိလီၤနီၤ သမူသကိးနီၤ ပှဲၤလၢၤဘၣ်နီၤ, OK.